ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, အဝဲဘၣ်သးတ့ တၢ်အိၣ်တခါခံခါ, တၢ်ဂ့ၢ်တၢတၢတခါန့ၣ် အမ့ၢ် ခဲအံၤန့ၣ် ပယီၤဆ့ဆီဝဲဒီး ပယီၤတဲပျံၤတဲဖုးဝဲဒၣ်သုးက့နွံဒိၣ်ဒိၣ်မုၢ်မုၢ် တၢတၢတခါ, ဒီးတၢ်ခံခါတခါန့ၣ် တၢ်မနုၤအရး တၢ်မနုၤအရဲ တၢ်မနုၤအရီ ဘၣ်ဃးရှုမဲရးအတၢ်ဂ့ၢ် လၢပှၤကဟံးန့ၢ်ဝဲဒၣ် AA အတၢ်ဂ့ၢ်တၢ်ကျိၤတခါ ကိးဝဲဒၣ်လၢ forty အဝဲန့ၣ် rat အကရၢဟံးန့ၢ်ဝဲဒၣ်လၢတဲဝဲဒၣ် ပယီၤ အဝဲန့ၣ်ရၢၢ်ခၢၣ် မၤသံဝဲဒၣ်ပယီၤသုးလၢအဖီၣ်န့ၢ်ဝဲသ့ၣ်တဖၣ် ဒီးဆူမဲာ်ညါတခါန့ၣ် အဝဲ တၢ်ဒုးတၢ်ယၤလၢ ကရံၣ်နံၣ်ကီၢ် ဒီးရၢၢ်ခၢၣ်ကီၢ်အတၢ်အိၣ်သးတၢ်လၢယအဲၣ်ဒိးတဲအီၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤအဂုၤအဂၤဟီဒီး ကအိၣ်ဝဲဒၣ်တနီၤစ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤလီၤ. တၢ်ဂ့ၢ်တၢ်ကျိၤန့ၣ် သုးက့နွံခဲန့ၣ် ခီဖျိလၢထံရူၢ်ကီၢ်သဲးတၢ်အိၣ်သးကလုာ်ကလုာ်န့ၣ် အိၣ်ဒၣ်ဘှံးကလးဖိလီၤ. တမၤတၢ်နီတမံၤဘၣ်ဒီး အိၣ်ဝဲဒၣ်သ့သ့ဘၣ်ဘၣ်. ဘၣ်ဆၣ်သနာ်က့ဟီန့ၣ် တၢ်လၢယတဲဟီန့ၣ် မ့ၢ်ဒၣ်ယဟံးန့ၢ်လၢပယီၤ Telegram ပူၤ, ကွဲးလီၤဝဲဒၣ်ဖဲမဟါတနံၤလီၤ. ကွဲးဒၣ်လၢကါကါကၠံမ့ၢ်ဂ့ၤ, အဝဲန့ၣ် မြန်မာ့တပ်မတော် မ့ၢ်ဂ့ၤ, ဒီးအဝဲန့ၣ်လၢ အ page အိၣ်တခါ, အဝဲန့ၣ်န့ၣ် ကွဲးဝဲဒၣ်ဒ်လဲၣ်န့ၣ် ကွဲးဝဲဒၣ်လၢ အဝဲ BGF ပှၤခဲလၢာ်န့ၣ် တဲဝဲဒၣ်ပှၤလၢဆံးသ့ၣ်တဖၣ်ခဲလၢာ်န့ၣ် ပာ်ဖှိၣ်မၤသကိးဝဲဒၣ်ဒီး တပ်မတော် ဒီးသုးခိၣ်သုးနၢ်န့ၣ် အဝဲန့ၣ်န့ၣ် ဒ်သိးသုးခိၣ်မီသိးမ့ၢ်ဂ့ၤ, ဒီးအဝဲန့ၣ်န့ၣ် သုးခိၣ်ကၠၤအ့မ့ၢ်ဂ့ၤ, ဒီးသုးခိၣ်လၢအဂုၤအဂၤသ့ၣ်တဖၣ်ခဲလၢာ်န့ၣ် တဲဝဲဒၣ်လၢတၢ်ပာ်ဖှိၣ်မၤသကိးတၢ်ဒီး တပ်မတော် လီၤ. ဘၣ်ဆၣ်နာ်န့ၣ် ပှၤလီၤဆီဒၣ်တၢ်လၢ အဝဲတဲဝဲဒၣ်သုးခိၣ်တ့ၢ်ဝ့ ဒီးသုးခိၣ်ဆံသူၣ် သ့ၣ်တဖၣ်န့ၣ်ဒီး တဲဝဲဒၣ်လၢတၢ်တမၤသကိးလၢတၢ်ဒီးအဝဲ BGF ဘၣ်. အဝဲန့ၣ်န့ၣ်အတၢ် ခီပညီတၢ်အိၣ်လၢသုးက့နွံအကျါလီၤ. တဲဝဲဒၣ်ဒ်န့ၣ် ဒီးအဝဲတၢ်ကတိၤဖီခိၣ်န့ၣ် အဖျါရှဲလီၤမး. အဝဲန့ၣ် ခီပညီန့ၣ် ထံၣ်ဝဲဒၣ်လၢ BGF ခဲန့ၣ်အဂံၢ်ဆူၣ် အဲၣ်ဒိးခွဲဝဲဒၣ်တက့တက့အဃိသတးန့ၣ် အဝဲသ့ၣ်ကတိၤဝဲဒၣ်တဲန့ၣ် ဒီးပှၤတနီၤနီၤန့ၣ် ထံဂီၢ်ဖိတနီၤနီၤန့ၣ် တသ့ၣ်ညါဝဲဒၣ်လၢတၢ်အိၣ်သးဝဲန့ၣ်ဘၣ်အဃိသတးန့ၣ်န့ၣ် အဝဲခွဲဝဲဒၣ်သ့ တၢ်အိၣ်သးန့ၣ် အဝဲခွဲဒၣ်ဒ်လဲၣ်န့ၣ် အဝဲတဲဒၣ်လၢ သုးခိၣ်ဆံသူၣ် ဒီးသုးခိၣ်တ့ၢ်ဝ့န့ၣ် တဲတၢ်စံးလၢ KNLA အကျါလံ. ဒီးပှၤလၢအကအုကကီၢ်က့ၤအီၤန့ၣ် ကအိၣ်ဝဲဒၣ်ဝဲ KNLA သုးက့နွံလီၤန့ၣ် အဝဲပာ်ဖျါထီၣ်ဝဲဒၣ်ဒ်န့ၣ်. ဘၣ်ဆၣ်ဒီး တၢ်ဂ့ၢ်တခါအံၤအဖီခိၣ်န့ၣ် အဝဲမ့ၢ်တၢ်တခါလၢအလီၤဆိကမိၣ်ဖးဒိၣ်ညါ. တၢ်လၢပယီၤန့ၣ် ပှၤမ့ၢ်ဒိၣ်န့ၣ် ပှၤမ့ၢ်အိၣ်တကရူၢ်ဃီတကရူၢ်ဃီန့ၣ် ကွၢ်တန့ၢ်ဘၣ်. ဒီးအဝဲခွဲးဖးလီၤ KNU PKRC လီၤဖး အဝဲန့ၣ်ပယီၤတၢ်ဟူးတၢ်ဂဲၤ DKBA PC လီၤဖး DKBA ဒီး KNU အဝဲန့ၣ်န့ၣ် DKBA KNU အန့ၣ်ပယီၤတၢ်မၤ ဒီး KNU ဒီး PC ပယီၤတၢ်မၤ ဒီး KNU ဒီး KTLA ပယီၤတၢ်မၤ နကွၢ်ခီၣ်ထံးန့ၣ် စးထီၣ်သးန့ၣ် အခီၣ်ထံးန့ၣ်ခဲလၢာ်လီၤ. အဝဲန့ၣ်န့ၣ် ဂဲၤလိာ်ကွဲဝဲဒၣ်ခဲလၢာ်လီၤ. ဒီးတကးဒံးဘၣ်မဲာ်ညါန့ၣ် ဆၢကတီၢ်ခဲအံၤန့ၣ် အဝဲခဲအံၤန့ၣ် မၤသးသိး ပှၤနၢ်ပၢၢ်အါထီၣ်လိာ်သး ဒ်လဲၣ်ဒ်လဲၣ်ဒ်လဲၣ်န့ၣ် အဝဲတၢ်အိၣ်သးဒ်န့ၣ်အဃိသတးန့ၣ်န့ၣ် အဝဲဟူးဂဲၤဒ်န့ၣ် ဒီးဟူးဂဲၤဒ်န့ၣ် တကးဒံးဘၣ်န့ၣ် ပထံၣ်ဘၣ်လၢ ပမ့ၢ်တဲညီလိၤလိၤန့ၣ် ပထံၣ်ဘၣ်လၢ အတၢ်ကဲထီၣ်သးသ့ၣ်တဖၣ်န့ၣ် ပယီၤတၢ်မၤ ဒ်သိးနာ်က့ သုးက့လွံၢ်ခဲအံၤန့ၣ် အဒံယဲၢ်ခးပှၤလၢအဟူးဂဲၤန့ၣ် အခီၣ်ထံးန့ၣ်မ့ၢ်ဒၣ်ပယီၤလီၤ. မ့ၢ်မုၢ်ကျိၤဝဲၤကွာ်တၢ်ဂ့ၢ်မ့ၢ်တၢ်မနုၤ တၢ်ခဲလၢာ်န့ၣ် ပယီၤမၤဝဲလီၤ. နာ်က့ပှၤကညီန့ၣ် အီပီတကဲးဖိ အဃိသတးန့ၣ် ကဲထီၣ်တၢ်တံာ်တာ်ဖးဒိၣ်တခါ အဃိသတးန့ၣ် မ့ၢ်တၢ်လၢပကဘၣ်ဆိကမိၣ်လီၤတံၢ်လီၤဆဲး ဒီးပဲာ်ထံနီၤဖးန့ၣ်လီၤ. ဒီးဆူမဲာ်ညါတခါ အဃိသတးန့ၣ်န့ၣ် အဝဲဆဲးဆီဝဲဒၣ်သုးက့နွံန့ၣ် မ့ၢ်မၤစၢၤဘၣ်ဖုးဝဲဒၣ် အဝဲန့ၣ် BGF န့ၣ် အဝဲသ့ၣ်တဖၣ်န့ၣ် စံးဝဲဒၣ်လၢ ကတဒၢးဝဲဒၣ်လီၤ. နာ်က့န့ၣ် ကတဒၢးဧါတဒၢးဘၣ်န့ၣ် တမ့ၢ်တၢ်ဂ့ၢ်ကီဘၣ်. ဘၣ်မနုၤအဃိယတဲလၢတမ့ၢ်တၢ်ဂ့ၢ်ကီလဲၣ်န့ၣ် တၢ်တဒၢးတ့ၢ်ပှၤန့ၣ် အအိၣ်နံၣ်တဘျုးဆံလဲၣ်, အလါတဘျုးကယၤလဲၣ်, ဖးယံာ်ဖးယီၤလဲၣ်. အဃိသတးန့ၣ် တမ့ၢ်တၢ်ဂ့ၢ်ကီဘၣ်, တမ့ၢ်တၢ်ဂ့ၢ်ကီဘၣ်, တမ့ၢ်တၢ်သီမး တၢ်လီၢ်လံၤလီၤ, တလိၣ်ပျံၤဘၣ် တလိၣ်ကၠီၣ်ဘၣ်, တၢ်ကျါန့ၣ်န့ၣ် တမ့ၢ်တၢ်ဂ့ၢ်ကီဘၣ်န့ၣ် အဝဲတၢ်တခါလၢပကဘၣ်ဆိကမိၣ် ဒီးပကဘၣ်ပဲာ်ထံနီၤဖးလီၤန့ၣ် အဝဲမ့ၢ်တၢ်လၢယအဲၣ်ဒိးတဲ အဃိသတးန့ၣ်ဒီး ဆူမဲာ်ညါတခါန့ၣ် ကဆ့ဆီန့ၣ် တဲဒၣ်လၢ 150 အမံၤ 250 အမံၤ ကဘီယူၤအမံၤလၢ အဝဲန့ၣ်ခဲအံၤန့ၣ် လဲၤပှ့ၤဝဲဒၣ်ကဘီကျိအသီတခါန့ၣ် ကိးဝဲဒၣ်လၢ ပကတဲလဲၣ် ကိးဝဲဒၣ်လၢ မြို့ပြ လက်နက် မ့ၢ်နီၤ, ခီပညီန့ၣ် ကခးလီၤကရ့ဝဲဒၣ်ဝ့ၢ် တဖျၢၣ်န့ၣ် အီၣ်ဝဲဒၣ်တၢ်န့ၣ် အပ့ၢ်လၢကယၤကယၤကွဲးဖျါလၢ Telegram ပူၤ ယတိၢ်တန့ၢ်ဘၣ်. အဃိသတးန့ၣ် စံးဝဲဒၣ်လၢ ကိးကိး မြဝတီ န့ၣ် တၢ်သ့ၣ်တဖၣ်န့ၣ် အဝဲကသူဝဲဒၣ် ပကတဲလၢ မြို့ပြ ခီပညီန့ၣ် မြို့ပြ အဝဲန့ၣ် လက်နက် မး, အဝဲန့ၣ်န့ၣ် အတၢ်ရဲၣ်အကျဲၤအိၣ်လီၤတံၢ်လီၤဆဲး အဃိသတးန့ၣ် ဆ့ဆီဝဲဒၣ်သုးက့နွံဒ်န့ၣ်, နကီတၢ်ဆ့ဆီလီၤဒိၣ်န့ၣ် ဆ့ဆီဘၣ်လၢမၤနၢၤပျီကၠိ လၢပျၢၤလၢကစၢၢ်လၢ အဝဲန့ၢ်ဝဲကၠိတမ့ၢ်တၢ်ဂ့ၢ်ကီဘၣ်, အဝဲန့ၣ်တၢ်လၢယအဲၣ်ဒိးတဲတခါ, ဒီးခံခါတခါန့ၣ် တၢ်လၢယအဲၣ်ဒိးတဲအီၤန့ၣ် အဝဲဘၣ်ဃးလၢ ကိးဝဲဒၣ်မံၤလၢ Forty Rat အဖွဲ့ မ့ၢ်တၢ်မနုၤအဖွဲ့လဲၣ် ပယီၤလီၤဆိကမိၣ်သး အဝဲန့ၣ်ဟံးန့ၢ်တၢ်ခွဲးတၢ်ယာ်န့ၣ် တဲဝဲဒၣ်ဒ်လဲၣ်န့ၣ် ပယီၤအသုး ဘၣ်နီၤ, ပယီၤအသုးလၢအဝဲန့ၣ် AA ဖီၣ်န့ၢ်အီၤခံဂၤန့ၣ်ဒီး အဝဲ AA ဖီၣ်န့ၢ်အီၤခံဂၤန့ၣ်ဒီး အဝဲပယီၤမၤသံအီၤဆှုၣ်ဆှုၣ်ဘှဲၣ်ဘှဲၣ်, ရၢၢ်ခၢၣ်မၤသံအီၤဆှုၣ်ဆှုၣ်ဘှဲၣ်ဘှဲၣ် အဃိသတးန့ၣ် အဝဲဟံးန့ၢ်ဝဲဒၣ်လၢ အတၢ်မၤကမၣ်ဒၣ်သံသိပၢ်မ့ၢ်တၢ်မနုၤသ့ၣ်တဖၣ်န့ၣ်လီၤ. ဘၣ်ဆၣ်န့ၣ်အီၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တမ့ၢ်တၢ်သီတမ့ၢ်တၢ်လီၢ်လံၤဘၣ်. တၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ် ပှၤဂဲၤရးဒိၣ်န့ၣ် မ့ၢ်ဒၣ်ဒ်သိးအကမၤဟးဂီၤဝဲဒၣ် တၢ်ပၢၢ်ဆၢသးသဟီၣ်ဒီးကပာ်စ့ၢ်ကီး, တၢ်ပၢၢ်ဆၢသးသဟီၣ်ဒီးကပာ်စ့ၢ်ကီးဒီး အဝဲန့ၣ် တၢ်တပၢၢ်ဆၢ ကလီၤဖးအဂီၢ်ဒီးကပာ်စ့ၢ်ကီး. ဘၣ်မနုၤလဲၣ်န့ၣ် ပကွၢ်က့ၤလၢ သုးကျၢၢ်နၢၤဒါန့ၣ် ခီဖျိလၢပှၤမၤသံပှၤညီအဃိသတးဒီး အဝဲန့ၣ်န့ၣ် ပှၤလီၤဖးလီၤ. အဃိသတးန့ၣ်န့ၣ် ဘၣ်မနုၤပတဲလဲၣ်န့ၣ် ရၢၢ်ခၢၣ်တဂၤန့ၣ် ခဲသိခါန့ၣ်တဲဝဲလီၤ မ့ၢ်မၤသံဝဲလီၤ. ဘၣ်မနုၤန့ၣ် အတၢ်မၤသံအမိၢ်ပၢ်ပုၢ်ဝဲၢ်တၢ်ညံစဲအဃိသတးဒီး အဝဲကဲအီၤတၢ်တမုာ်တခုၣ်တၢ်သးဆါလၢအဂီၢ် ပကတဲလၢကဲအီၤ trauma လၢအဂီၢ်အဃိသတးဒီး ပှၤမၤခၢၣ်စးက့ၤအီၤလီၤ. အဃိသတးန့ၣ် အဝဲတဲဒၣ် နခီန့ၣ် အိၣ်ခဲသိခါန့ၣ်တဲဒၣ်လၢ ဒ်အလီၢ်အိၣ်သးန့ၣ် ကဟံးဝဲ မူဒါကဟံးဝဲဒၣ်အဂ့ၢ်ဝီ, ဘၣ်ဆၣ်သနာ်က့ ကဟံးဝဲဂ့ၢ်ဝီန့ၣ် အတၢ်မုၢ်ကဲအီၤသိဖုသိကျၢၢ်နၢၤဒါဒုး အဝဲဒုး ကလွဲၢ်ကဒီးတကျါဒၣ်လံ. အဃိသတးန့ၣ် ပယီၤဒိၣ်န့ၣ် ဂဲၤတၢ်သ့မး ဂဲၤတၢ်ရှဲမး. အဃိသတးန့ၣ် လၢပှၤမၤရးတၢ်တဒိၣ်န့ၣ် ရးဒီးမုၢ်ကၢ်န့ၣ်ဒုးမ့ၢ် ပတဲဒုးဟံးရးဒုးဘၣ်လီၤ. နာ်က့န့ၣ်န့ၣ် ရၢၢ်ခၢၣ်န့ၣ် ပယီၤကမၤသံအီၤဒီဒူၣ်ဒီး ဘၣ်မနုၤဃိလၢ အဝဲလဲၤဟံးဝဲတန့ၢ်လဲၣ်. နာ်က့န့ၣ် ပယီၤမၤတၢ်နံၣ်ပှဲၤန့ၣ် မ့ၢ်အဝိၣ်ခးဒၣ်လၢယမၤန့ၣ်အိၣ်ဘျီဘျီဧါန့ၣ် ပဝဲကလုာ်ဒူၣ်ဖိနီတဘျီတခီၣ်န့ၣ် တီအီၤတလၢာ်ဘျီတလၢ တီလၢအီပီသံအီရးသံ တီလၢတကျၢတကျံယါန့ၣ်အိၣ်ယဲၢ်. တဲလၢ ဘၣ်မနုၤဃိယတဲလၢတကျၢတကျံဘၣ်လဲၣ်န့ၣ် လဲၤတီတလၢဒီးမၤဒ်လဲၣ်. အဝဲန့ၣ် အိၣ်ခးဝဲဒၣ်အဃိသတးဒီး ကဘၣ်ဟံးတၢ်ကမၣ် ဟံးတၢ်ကမၣ်လီၤဒီး တူၢ်ဂ့ၤတန့ၢ် တူၢ်ဂ့ၤတသ့လၢတအိၣ်ခံဘၣ်. အဃိသတးဒီးကဲထီၣ်ဝဲဒၣ်လၢ ခီပညီဒီး တၢ်လီၤနံၤယံာ် တၢ်သးခုလၢဒုၣ်ဒါအဂီၢ်လီၤမး. အဃိသတးန့ၣ် တၢ်ကျါန့ၣ်ဒီး ပကဘၣ်ဆိကမိၣ်လီၤတံၢ်လီၤဆဲး မၤဒီးရးရးရး တၢ်ပၢၢ်ဆၢဆၢကတီၢ်ဒီး မၤဒီးရးန့ၣ် အဘၣ် ဘၣ်ဆၣ်သနာ်က့န့ၣ် နကဘၣ်ကွၢ်လၢ ပှၤနတၢ်ကဲ government လဲၣ် မတၤကိးလီၤသးလၢ stakeholder လဲၣ် ကိးလီၤသးလၢ stakeholder တၢ်အိၣ်ယိာ်မူ တၢ်အိၣ်ခးမူ တမၤဘၣ်ဒီးကဲတၢ်ပၢၢ်ဆၢဖိဒုး တမ့ၢ်တၢ်ဂ့ၢ်ကီဘၣ်န့ၣ်လီၤ. အဃိသတးန့ၣ်ဒီးမ့ၢ်တၢ်တခါလၢပအဲၣ်ဒိးတဲန့ၣ်လီၤ. အဃိသတးန့ၣ်ဒီး ကွၢ်သးဆူညါ ဒီးဆူညါတခါန့ၣ် ဘၣ်ဃးလၢပှၤထၢအါထီၣ်သုးသံၣ်နာ်က့န့ၣ် ရၢၢ်ခၢၣ်နာ်က့အကစၢ်ကအၢၣ်လီၤလီၤ. ခီပညီန့ၣ် ခဲအံၤန့ၣ် လိၣ်အါထီၣ်ဝဲဒၣ်သုး လိၣ်အါထီၣ်သံၣ် မ့မ့ၢ်ဒ်သိးအရၢၢ်ခၢၣ်န့ၣ် ထၢဝဲဒၣ်သုးန့ၣ် policy န့ၣ် ခီပညီ ပှၤဒီပုၢ်ဝဲၢ်ခွါမုၣ်သၢဂၤ ပှၤဒၢဖျၢၣ်ပှၤမုၣ်သၢဂၤန့ၣ် ကဘၣ်လဲၤတဂၤမ့ၢ်နီၤ. ဒီးအဝဲန့ၣ်န့ၣ် အန့ၣ်ခံဂၤန့ၣ် ကဘၣ်မၤကမိၢ်ပၢ်တၢ် တၢ်ရဲၣ်အကျဲအိၣ်လီၤတံၢ်လီၤဆဲးလီၤ. ဒီးတကးဒံးဘၣ်န့ၣ် ဒီပုၢ်ဝဲၢ်ခွါမုၣ်သ့ၣ်တဖၣ်န့ၣ် အပိာ်မုၣ်သ့ၣ်တဖၣ်န့ၣ် ကဘၣ်မၤစ့ၢ်ကီးဝဲဒၣ်လီၤန့ၣ် အဝဲပထံၣ်ဘၣ်န့ၣ်လီၤ. အဃိသတးန့ၣ်ဒီး ဖဲမဟါန့ၣ် ပှၤတဲအီၤလၢကဘၣ်ထၢအါထီၣ်သုးတၢ်ဂ့ၢ်တၢ်ကျိၤ အဝဲဝိၣ်ခးဝဲလီၤ. ရှဲရှဲဖိလီၤနီၤ. အဃိသတးန့ၣ် မ့ၢ်တၢ်တခါလၢ အဝဲသ့ၣ်တဖၣ်တဲ ဒီးပာ်ဖျါထီၣ်ဝဲဒၣ်နီၤ. အဃိသတးန့ၣ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ လၢနံၣ်သီလါသီဝဲ အခါဒ်ယအိၣ်လၢထံကၢၢ်နံၤလံ မၤတချုးဒိၣ်ဘၣ် တၢ်မၤအိၣ်အဃိသတးန့ၣ် တဲဒၣ်တချုးအါဘၣ်မ့ၢ်နီၤ. အဝဲန့ၣ်မ့ၢ်တၢ်တခါလၢ ယအဲၣ်ဒိးပာ်ဖျါထီၣ်န့ၣ်လီၤ. မ်သုကအိၣ်ဆူၣ်ချ့ဘၣ်မုာ်သးဖှံကိးဂၤဒဲးန့ၣ်တက့ၢ်. တၢ်ဘျုး.